လၢမုၢ်တဂီၤညါနီၤ အဆိသးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မးနီၤ, လၢပထံၣ်လၢကစၢ်ယွၤမၤတၢ် လၢပဝဲဒၣ်တၢ်ဖံးတၢ်မၤ ဒီးပထံၣ်ဘၣ်ကစၢ်ယွၤအဘျုးဖးဒိၣ်မးလီၤ. အဃိန့ၣ်လၢတနံၤညါအံၤန့ၣ် ဒ်ပထံၣ်ဘၣ်လၢအပူၤန့ၣ် လါစ့ဖီ ဒီးအတၢ်ဖုပှၢ် မ့ၢ်လၢတိၢ်ဘၣ်တၢ်ဆူးတၢ်ဆါ ခီဖျိလၢလါစ့ဖီ ခီဘိနီၤ ခီဘိညီဖးဒိၣ်ဖဲဒီး ဟဲကၢလီၤလၢကံၢ်မဲ ဒီး အတၢ်လၢတၢ်ဆၢန့ၣ် လီၤတိၢ်တဲဘူးလၢတကလီၢ်ဘျဲၣ်ဆံးကဲလီၤ. အဃိန့ၣ်ဒီး မ့ၢ်လၢကစၢ်ယွၤဘျုးဖးခဲအံၤန့ၣ်ဒီး အတၢ်ဘျါလံ. အဃိန့ၣ် ပသးခုစံးဘျုးဘၣ်ဝဲဒၣ် ပှၤလုၢ်ပှၤကညီလၢရၤလီၤကကျၢၤဒီဖျၢၣ်လၢ နတၢ်အဲၣ်တၢ်ကွံအဃိမး ဒီးနဆှၢလီၤစ့ ဒီးနမၤစၢၤဘၣ်အီၤ, ဒီးခဲအံၤန့ၣ်ဒီး တနံၤညါအံၤ ကက့ၤဆူမုၢ်ညိၣ်လီၤ. အဝဲဟဲအိၣ်ဝဲဖဲကံၢ်မဲန့ၣ်န့ၣ်ဒၣ် 2 လါ 3 လါ, 3 လါဘျဲၣ်နီၤ. အဃိန့ၣ်ဒီး မ့ၢ်ကစၢ်ယွၤဘျုးဖးခဲအတၢ်ဆူးတၢ်ဆါဘျါလံ. ဒီးပသးခုစံးဘျုးကစၢ်ယွၤ ဒီးသးခုစံးဘျုးပှၤလၢအမၤစၢၤအီၤသ့ၣ်တဖၣ်, တၢ်လၢသုဟ့ၣ်တၢ်သ့ၣ်တဖၣ်အံၤန့ၣ် ကစၢ်ယွၤကွဲးနီၣ်ဝဲလီၤ. ကစၢ်ယွၤတဲခိၣ်ဆူၣ်တဘီမး ဆၢကဂ့ၤခဲလၢာ်. အဃိန့ၣ် ပစံးဘျုးပှၤလၢဆှၢလီၤစ့မၤစၢၤဝဲသရၣ်မုၣ် လါစ့ဖီဒီးအနီၢ်ကစၢ်လၢဒူၣ်ဖိထၢဖိ, အဝဲဖဲဟဲအိၣ် ယၤလီၤသးန့ၣ် အဖိမုၣ်အိၣ်ဝဲဒၣ် 1 လါလီၤ. ခဲန့ၣ် အဖိမုၣ်အိၣ်ဝဲဒၣ် 4 လါလံ. အဖိမုၣ်လီၤအဲၣ်လီၤကွံလီၤ. အဃိန့ၣ်ဒီး ပစံးဘျုးဘၣ်သုဒိၣ်မးလၢသုတၢ်အဲၣ်တၢ်ကွံနီၤ. ဒီးခဲအံၤ တနံၤညါအံၤ ပကဃ့န့ၢ်ဆၢကတီၢ် ပကလဲၤဆှၢလၢန့ၣ်မး လၢမုၢ်ညိၣ် ဒီးကက့ၤလီၤအိၣ်လၢအဟံၣ်အဃီလၢ စီၤလဲၤထၣ်စုန့ၣ်ပၤန့ၣ်လီၤ. လၢထံဆၢဆၢအဃိန့ၣ် တချုးလၢက့ၤန့ၣ် ပစံးဘျုးဘၣ်က့ၤဝဲဒၣ် ပှၤမၤစၢၤသ့ၣ်တဖၣ် ဒီးတကးဒီးခဲန့ၣ် ပအဲၣ်ဒိးလၢ စံးဘျုးစံးဖှိၣ်ဘၣ်က့ၤ အဝဲ တၢ်လၢပှၤလၢ မၤစၢၤသကိးအီၤသ့ၣ်တဖၣ် ဒီးလၢန့ၣ်မ့ၢ်စံးဘျုးအသရၣ်ကၠီအူစ့ၢ်ကီး ကဲပှၤတဂၤလၢကွၢ်ဆွဲစ့ၢ်ကီးဝဲဒၣ် ပှၤခံဆၢလဲၤဆၢက့ၤ တန့ၢ်မံန့ၢ်ဂဲၤဘၣ်ဘၣ် ဟ့ၣ်လီၤသးလၢ ပတၢ်မၤပူၤဝဲကဲစ့ၢ်ကီး KTG အပှၤတဂၤလၢဆၢကတီၢ်ရံၣ်ခဲမၤစ့ၢ်ကီးတၢ်ဒိၣ်ပှၤ ဒီးသးခုစံးဘျုးဒီးအီၤန့ၣ်လီၤ. ခဲပနၢ်ဟူဘၣ် သရၣ်မုၣ် တဲလီၤကဲဒီးတၢ်ဖုပှၢ်တဲသ့လီၤ. ကဲ သရၣ်သမါ ဒီပုၢ်ဒီဝဲၢ်ကိးဂၤဒဲးနီၤ, လၢအသးကညီၤလၢအမၤစၢၤခဲလၢာ်န့ၣ်မ့ၢ် ယအဲၣ်ဒိးတဲသုလၢတၢ်ဘျုးဖးဒိၣ်ဒိၣ်လီၤနီၤ. ခီဖျိသုသးကညီၤယၤဒီးသုအဲၣ်ဘၣ်ယၤမၤစၢၤယၤအဃိန့ၣ်မ့ၢ် ယဘျါယဲလံဒီးယက့ၤလီၤဘၣ်ယဲလံအဃိန့ၣ် ယသးခုလီၤမ့ၢ်. အဃိန့ၣ် သုကိးဂၤလၢအမၤစၢၤဘၣ်ယၤအံၤမ့ၢ် အကဲသုကညီၤတၢ်လၢအဘၣ်ဆိၣ်ဂ့ၤလီၤဆီလၢ ယွၤကဆိၣ်ဂ့ၤသုလၢသုဟံၣ်ပူၤဃီဖိ ဒီးသု လၢသုတၢ်ဖံးတၢ်မၤအပူၤ လၢသုတၢ်အိၣ်မူအပူၤမ့ၢ် ယွၤကဆိၣ်ဂ့ၤသုကိးဂၤန့ၣ် ယွၤကဆိၣ်ဂ့ၤသုဖးဒိၣ်. မုၢ်ဂီၤညါ ပစံးဘျုးစံးဖှိၣ်ဘၣ်ကစၢ်ယွၤဘျုးဖးဒိၣ်မး ခီဖျိလၢ ပမ့ၢ်တိၢ်ပာ်လိာ်ပသးလၢ ပသရၣ် သရၣ်နါထးဖိ အဝဲအံးထွဲကွၢ်ထွဲပှၤလၢတၢ်ဟဲ အိၣ်လၢတၢ်ဆါဟံၣ်တဘျီညါအံၤ ဝံၤလိာ်ပသး စံးဘျုးဘၣ်ဝဲဒိၣ်မးလီၤ. ဒီးပသရၣ် ကၠီအူစ့ၢ်ကီး စံးဘျုးဘၣ်အီၤဒိၣ်မး လၢဖဲလၢယမၤလဲၤထီၣ်တၢ်ဆါဟံၣ်တဘျီလၢ်လၢ်န့ၣ် အဝဲလဲၤဆှၢဝဲ ဘၣ်တူၢ်ဆါခီၣ်ဆါတၢ်လဲၤပိာ်ဝဲလၢတၢ်ဆါဟံၣ် အဃိန့ၣ် ပစံးဘျုးဘၣ်အီၤဒိၣ်မး မ်ကစၢ်ယွၤဆိၣ်ဂ့ၤ အဝဲဒီးဟံၣ်ဖိဃီဖိကိးဒံနီၢ်ဂၤဒဲး ဘၣ်ဆၢဂၤဒဲး တၢ်ဘျုး လၢခံဒီး သးခုစံးဘျုးအီၤကိးနီၢ်ဂၤဒဲး ဒီးသးခုစံးဘျုးအီၤပှၤလၢ မၤစၢၤဝဲဒၣ် လၢသရၣ်မုၣ်ဒူၣ်ဖိထၢဖိဘျီညါအံၤ ခဲန့ၣ်ဒီးအတၢ်ဆူးတၢ်ဆါဘျါလံ တဘျီလၢအပူၤကွံာ်တဲဒၣ်ဒီးယၤဒၣ် ပှၤမ့ၢ်တ စးတူၢ်ဒံးကဲန့ၣ်ဒုး စးဘၣ်စၢၤလီၤစးခီလီၤ ယစးညီယမး အတၢ်ဖးနၤယၤ စးဟဲလၢကီၢ်ကၠီၣ်တဲာ်ဒီး တမ့ၢ်တၢ်ညီအီၤဒီးခဲန့ၣ် ပစံးဘျုးအီၤဝဲဒ်အတၢ်ပာ်ဖျါထီၣ်သးနီၤ လၢစိၤသးန့ၣ် စးစံးဘျုးသုမ့ၢ်တလၢနၤဒီး စးပ့ၤအီၤစမံတလၢနၤဆၢနာ်က့ဒီး ခီပညီန့ၣ်ဒီး စံးဘျုးဘၣ်သုလီၤ လၢဆၢကတီၢ်ရံၣ်ခဲလၢာ်နီၤ. အဃိန့ၣ် တနံၤညါအံၤ ကပၢကက့ၤဆှၢလၢမုၢ်တူၢ် ဒီးပနာ်လၢကစၢ်ယွၤ ကပၢကဆှၢလၢတၢ်လဲၤတၢ်က့ၤတနံၤညါအံၤ ပူၤဖျဲးတၢ်ကီတၢ်ခဲ ပူၤဖျဲးတၢ်အၢတၢ်သီ ပူၤဖျဲးတၢ်ဆူးတၢ်ဆါအၢသီခဲလၢာ်န့ၣ်လီၤ. ဒီးမ့ၢ်တၢ်စံးကတိၤတၢ်ထုးလၢခံနီၤ. မ်ကစၢ်ယွၤဆိၣ်ဂ့ၤသုတက့ၢ်နီၤ. တၢ်ဘျုးနီၤ.